တချုးလၢပလဲၤဒံးဆူတၢ်ကစီၣ်ဒံးဘၣ်ဒီးအဆိကတၢၢ်န့ၣ် ပကဖျဲးထီၣ်န့ၢ်သုဘၣ်ဃးလၢ ပပှၤကလုာ်အတၢ်သးဝံၣ်နီၤ. ဒီးဖဲပအိၣ်ခိးအါဒီး ပှၤကညီခါန့ၣ်နီၤ, ယအဲၣ်ဒိးဖျဲးကနၣ်န့ၢ်သု ဘၣ်ဃးလၢ ပပှၤကလုာ်အတၢ်သးဝံၣ်ဃီတကပၤနီၤ. ဆၢဂ့ၤဆၢဝါဘၣ်ယပှၤကလုာ်, ပှၤကညီလၢထံချၢကီၢ်ချၢ, ကီၢ်သူလ့ၤအထံဖိကီၢ်ဖိဒီးမုၢ်ကီၢ်ချၢကီၢ်ပူၤနီၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤ, သုကအိၣ်ကၢအိၣ်ခိးဒီးသုကအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါအံၤန့ၣ် ကတဲဒ်လဲၣ်န့ၣ် တၢ်ကစီၣ်လၢ သုးခိၣ်မံမံဖိကတဲလီၤတခီန့ၣ်နီၤ, ဘၣ်ထွဲဒီးပှၤတဂၤ, ဘၣ်ထွဲဒီးပှၤတဂၤလၢအတၢ် ပကတဲလၢ ရှ့ဆီၣ်မူ လၢအမံၤမ့ၢ်ဝဲဒၣ်န့ၣ်မူ, စီၤန့ၣ်မူ, အဝဲလၢဘၣ်ဒိယါ, အဝဲဟဲအိၣ်ဖဲ Minnesota Saint Paul န့ၣ်နီၤ, လၢ အဝဲ အတၢ်တဲပျံၤတဲဖုးဝဲဒၣ် ဒ့မုၣ်စကဲမူနီၤ, အဖီခိၣ်န့ၣ်နီၤ, ယကပျဲလီၤကနၣ်န့ၢ်သုအကလုၢ်ဒီး သုကပဲာ်ထံနီၤဖးဝံၤဖးသီသးနီၤ. ကဲမူ, နမ့ၢ်တကျၢၤတၢ်န့ၣ် အိၣ်လၢနတကျၢၤတၢ်ဘၣ်အလီၢ်, နမ့ၢ်တသ့ၣ်ညါတၢ်န့ၣ် အိၣ်လၢနတသ့ၣ်ညါတၢ်ဘၣ်အလီၢ်, နလီၤသ့လီၤဘၣ်နသးဝဲဒီး နမၤဒုးကဲထီၣ်နပှၤကလုာ်အတၢ်သဘံၣ်သဘုၣ် သုးရ့ၣ် 27 ကဟဲက့ၤလီၤလၢသုးက့ 4 န့ၣ် တဲနၤ, ပှၤလဲၤထီၣ်ရဲၣ်ကျဲၤန့ၣ် နယၢၤလီၤ. ကၠီယဲလးလဲၤထီၣ်လၢသုးက့ 6 န့ၣ် ယၢၤလီၤ. ယလဲၤထီၣ်ရဲၣ်ကျဲၤတၢ်အခါန့ၣ် နဆၢတူၢ်န့ၣ်အိၣ်တတၢ်လၢ KTLA အကျါလီၤ. တဲလီၤယဲၢ် တဲယပှ့ၤကျိဆါကျိသိးကရၢထီၣ်ဆံးန့ၣ် တၢ်လၢပှၤမၤန့ၣ် ပှၤတအိၣ်ယူၤဝဲဒၣ်ဘၣ်. တၢ်လၢပှၤမၤန့ၣ် နသ့ၣ်ညါမတၤလီၤ. တဲအါတဲနၤ, တၢ်လၢယၤတဲနၤယၤ, နကပျီဒီတဟံၣ်ညါဟီ, သုအိၣ်အမဲရကၤန့ၣ် ဆိကမိၣ်ပှၤမၤသုတဘူးဘၣ်န့ၣ် သုတဘၣ်ဆိကမိၣ်ဧါတဲနၤ. ဆိကမိၣ်နအိၣ်တၢ်လီၢ်န့ၣ် ပပှၤတအိၣ်, နတၢ်ကမၤန့ၣ် လၢနကိာ်ပူၤန့ၣ်ကသံယီတဲနၤ. သုကနၣ်မ့ၢ်တထံၣ်ဝဲန့ၣ် ယကပျဲလီၤကနၣ်န့ၢ်သုဒီးတဘျီဒီးနီၤ, ဒီးတဘျီဒီးနီၤ, ပှၤတဂၤန့ၣ်မံၤလၢန့ၣ်မူ, အိၣ်လၢ Minnesota နီၤ, ယကပျဲလီၤကနၣ်န့ၢ်သုဒီးတဘျီဒီး ကဲမူ, နမ့ၢ်တကျၢၤတၢ်န့ၣ် အိၣ်လၢနတကျၢၤတၢ်ဘၣ်အလီၢ်, နမ့ၢ်တသ့ၣ်ညါတၢ်န့ၣ် အိၣ်လၢနတသ့ၣ်ညါတၢ်ဘၣ်အလီၢ်, နလီၤသ့လီၤဘၣ်နသးဝဲဒီး နမၤဒုးကဲထီၣ်နပှၤကလုာ်အတၢ်သဘံၣ်သဘုၣ် သုးရ့ၣ် 27 ကဟဲက့ၤလီၤလၢသုးက့ 4 န့ၣ် တဲနၤ, ပှၤလဲၤထီၣ်ရဲၣ်ကျဲၤန့ၣ် နယၢၤလီၤ. ကၠီယဲလးလဲၤထီၣ်လၢသုးက့ 6 န့ၣ် ယၢၤလီၤ. ယလဲၤထီၣ်ရဲၣ်ကျဲၤတၢ်အခါန့ၣ် ပဒိၣ်န့ၣ်မူ, နဆၢတူၢ်န့ၣ်အိၣ်တတၢ်လၢ KTLA အကျါလီၤ. တဲလီၤယဲၢ် တဲယပှ့ၤကျိဆါကျိသိးကရၢထီၣ်ဆံးန့ၣ် တၢ်လၢပှၤမၤန့ၣ် ပှၤတအိၣ်ယူၤဝဲဒၣ်ဘၣ်. တၢ်လၢပှၤမၤန့ၣ် နသ့ၣ်ညါမတၤလီၤ. တဲအါတဲနၤ, တၢ်လၢယၤတဲနၤယၤ, နကပျီဒီတဟံၣ်ညါဟီ, သုအိၣ်အမဲရကၤန့ၣ် ဆိကမိၣ်ပှၤမၤသုတဘူးဘၣ်န့ၣ် သုတဘၣ်ဆိကမိၣ်ဧါတဲနၤ. ဆိကမိၣ်နအိၣ်တၢ်လီၢ်န့ၣ် ပပှၤတအိၣ်, နတၢ်ကမၤန့ၣ် လၢနကိာ်ပူၤန့ၣ်ကသံယီတဲနၤ. အဃိန့ၣ် အဝဲဒၣ်မ့ၢ်ဝဲဒၣ်န့ၣ်မူနီၤ, န့ၣ်မူအိၣ်လၢဘၣ်ဒိယါဟဲတုၤဖဲ Minnesota နီၤနီၤ. အဃိန့ၣ် ယအဲၣ်ဒိးတဲလၢတၢ်လၢအမဲရကၤကီၢ်န့ၣ် ပှၤတရှဲဆီၣ်လီၤတၢ်ယါန့ၣ်ဘၣ်နီၤ. ပှၤမ့ၢ်တီၢ်နၤလၢတရားရုံးမ့ၢ်ဂ့ၤ, ပှၤမ့ၢ်တုာ်နၤတဆူ ပှ့ၤကီၢ်မ့ၢ်ဂ့ၤန့ၣ် နဘျါနီၤ. အဃိန့ၣ် အမဲရကၤကီၢ်အံၤန့ၣ် ပှၤတရှဲဆီၣ်လီၤတၢ်လၢတၢ်သံတၢ်ပှၢ် အဃိန့ၣ် ဒ့မုၣ်စကဲမူအဟံၣ်ဖိဃီဖိမ့ၢ်ဂ့ၤ အကစၢ်မ့ၢ်ဂ့ၤ, မ့ၢ်ဘၣ်တၢ်ကီတၢ်ခဲန့ၣ်မ့ၢ်ဂ့ၤတမံၤန့ၣ် အဝဲန့ၣ်နံၣ်မူလီၤ. ပှၤအဂၤဟဲမၤန့ၣ်ကဲနံၣ်မူလီၤဝဲန့ၣ်. အဃိန့ၣ်နဘၣ်ပလီၢ်ပဒီနသးက့ၤ. ယဲဒၣ်ယတဲလၢတၢ်ကစီၣ်န့ၣ် တဆ့ဆီမညီ ယကူၣ်သံကူၣ်ဟါမၢ်နီတဘျီဘၣ်ယဲန့ၣ် အမဲရကၤကီၢ်အံၤနီၤ, ယိၤကီၢ်န့ၣ်ကဲန့ၣ် ထံကီၢ်တဘ့ၣ်တဘ့ၣ်န့ၣ်အိၣ်ဒီး အတၢ်သိၣ်တၢ်သီလီၤနီၤ. မ့မ့ၢ်ကီၢ်ပယီၤဒုးတဲတဘၣ်ဘၣ်, ကီၢ်ပယီၤဒုးဆိကမိၣ်အတၢ်သိၣ်တၢ်သီတအိၣ်ဘၣ်. ပကတဲလၢကီၢ်ကၠီၣ်တဲၣ်န့ၣ်ဂ့ၤန့ၣ် နတဲဟးဂူာ်ဟးဂီၤပှၤအသိးသ့ၣ် ပှၤအလၤကပီၤမ့ၢ်ဂ့ၤ, နကူၣ်သံကူၣ်ဟါမၢ်မ့ၢ်ဂ့ၤန့ၣ် ကဲဝဲဒၣ်လၢ ပှၤတၢၣ်ဒီးနၤဆူ ပၢၤကီၢ်အိၣ်ဆူ ပလဲၣ်အိၣ်ဆူ ပှၤကိးလၢတရားရုံးန့ၣ်နီၤ. အမဲရကၤကီၢ်န့ၣ်ယါန့ၣ်လီၤ. တမ့ၢ်ထဲကီၢ်ကၠီၣ်တဲၣ်ဘၣ်, ကီၢ်ကၠီၣ်တဲၣ်န့ၣ်ကဲ ဟ့ၣ်အဒိန့ၣ် နမ့ၢ်တဲဟးဂူာ်ဟးဂီၤဘၣ် ပှၤတဂၤအသိးသ့ၣ်အလၤကပီၤန့ၣ် အထီအထါမ့ၢ်တအိၣ်န့ၣ် ပှၤတၢၣ်ဒီးနၤ ပှၤဃ့အီၣ်လီၤနၤလၢက့န့ၣ် အဝဲန့ၣ်ကီၢ်ကၠီၣ်တဲၣ် မ့မ့ၢ်လၢအမဲရကၤကီၢ်န့ၣ်ယါန့ၣ်လီၤ. နကူၣ်သံကူၣ်ဟါမၢ် နကူၣ် ယါန့ၣ်န့ၣ် ဟ့ၣ်အဒိန့ၣ် ပှၤမ့ၢ်တၢၣ်နၤလၢတရားရုံးမ့ၢ်ဂ့ၤ ပှၤမ့ၢ်တၢၣ်နၤလၢပလဲၣ်မ့ၢ်ဂ့ၤ ပှၤမ့ၢ်တၢၣ်နၤလၢပၢၤကီၢ်န့ၣ် အဝဲန့ၣ်နဘျးလီၤ ယတဲနၤ. အဃိန့ၣ် နဟးဃုတဲတယါန့ၣ်တဂ့ၤ တဲနၤ ဟ့ၣ်ပလီၢ်နၤနီၤ. အဃိန့ၣ် အမဲရကၤကီၢ်ဒၣ်ဝဲ တမ့ၢ်နအိၣ်လၢကီၢ်ပယီၤ နအိၣ်လၢသီပာ်ဘၣ်. သီပာ်န့ၣ် နယီၤဒီးဃ့ၢ်နလဲၤ နလဲၤကိးစ့ၢ်ခိၣ်လီၤပယီၤလၢဟံၣ်မဲာ်ညါပူၤ, အမဲရကၤကီၢ်နမၤယဲနဘူၣ်ဘၣ်. နယီၤနကျိန့ၣ်ကလဲၤစ့ၢ်ခိၣ်လီၤပယီၤလၢ ပှၤဟံၣ်မဲာ်ညါဒုး ပှၤမ့ၢ်တယါတၢ်မနုၤအိၣ်ဒီးပှၤကိးပလဲၣ်လီၤနီၤ. အဃိန့ၣ် ပကတဲလဲၣ်န့ၣ် ဒ့မုၣ်စကဲမူ အဟံၣ်ဖိဃီဖိမ့ၢ်ကဲတၢ်ကီတၢ်ခဲတမံၤဂ့ၤတမံၤ ဘၣ်ဃးလၢကါမ့ၢ်ဂ့ၤ လၢကါဘၣ်ကဲဒၣ် accident မ့ၢ်ဂ့ၤန့ၣ်နီၤ အဝဲန့ၣ်ပှၤတဲလၢနၤလီၤ. အဃိန့ၣ် နဟးတဲတၢ်ဒ်န့ၣ်တဂ့ၤနီၤ ဝံသးစူၤလီၤ. နဟဲတုၤသီသီန့ၣ် တသ့ၣ်ညါဒံးဘၣ် အမဲရကၤအတၢ်သိၣ်တၢ်သီဒံးဘၣ်. အဃိန့ၣ် နတဲကြီယါန့ၣ်တဂ့ၤနီၤ. အဃိန့ၣ် အဲၣ်ဒိးတဲနၤဒ်န့ၣ်လီၤ. ဒီးကလဲၤကဒီးဆူညါတခါနီၤ အဝဲန့ၣ်ဒုးန့ၣ် ပတတဲလၢၤဘၣ်. ပှၤကိးဂၤဒဲးသ့ၣ်ညါလံ ပှၤကိးဂၤဒဲးနၢ်ဟူလံ ဒီးပှၤကိးဂၤဒဲး ဝ့ၢ်ဖးသိသးအီၤသ့လံနီၤ. အဃိလၢပှၤတဂၤအံၤအတၢ်စံးတၢ်ကတိၤဖီခိၣ် ဒီးပကတဲလၢ ရှ့ဆီၣ်ဒ့မုၣ်စကဲမူလၢတၢ်သံမ့ၢ်ဂ့ၤ တၢ်လီၤမုၢ်လီၤမၢ်အဖီခိၣ်မ့ၢ်ဂ့ၤန့ၣ်နီၤ ပကတဲအံၤလဲၣ်န့ၣ် အဝဲသုနၢ်ဟူဘၣ်လံနီၤ. ဒီးပကလဲၤကဒါဒီးဆူညါအသီတဂၤနီၤ. အသီတဂၤန့ၣ် တဂီၤဝဲန့ၣ် အိၣ်ဒံးသကိးခံဂၤနီၤ. တဟါဝဲန့ၣ်နီၤ အိၣ်ဒံးသကိးခံဂၤ. တၢတဂၤန့ၣ် ပကတဲအံၤလဲၣ်န့ၣ် န့ၢ်မူ အဝဲရှ့ဆီၣ်ဝဲဒၣ် ပကတဲလၢဒ့မုၣ်စကဲမူ. ခံဂၤတဂၤဟီန့ၣ် သုးခိၣ်လီၢ်လံၤနီၤ သုးခိၣ်ကီၢ်ချၢ အဝဲဒၣ်တၢ်စံးတၢ်ကတိၤဖီခိၣ်နီၤ ပကတဲလဲၣ် ဖုဖုကွဲၤထူဝ့ဟဲလံနီၤ ဟဲတုၤလၢကီၢ်စဲၣ်မတၤတဘ့ၣ်တဲဘၣ် တယဲၢ်ဘၣ်န့ၣ် အဝဲကတုၤလၢ Minnesota လီၤ. အဃိန့ၣ် ယကပျဲလၢကနၣ်န့ၣ်သု ယသကိးတဂၤအဝဲဒၣ် အတၢ်စံးတၢ်ကတိၤဖီခိၣ်နီၤ. Hello, hello, ပှၤသးမံအီဖိ, အဝဲန့ၣ် ခဲကဲန့ၣ် ပဒုးသ့ၣ်ညါနၤအါထီၣ်တခါ, ဘၣ်ဃးဒီး KNU အခိၣ်အနၢ် လၢဒီးကွၢ်သးလၢအကရၢခိၣ် ကၠီၤကွဲၤထူဝ့န့ၣ်, တၢ်လၢကၠီၤကွဲၤထူဝ့န့ၣ် ခဲကဲန့ၣ် အဝဲဟဲတုၤလၢကီၢ်အမဲရကၤဒ်လဲၣ်အိၣ်ဖှိၣ်လၢ state တဘ့ၣ်န့ၣ် အဝဲကဟဲက့ၤကဒါက့ၤဆူ Minnesota ဒီးဝဲတယံာ်ဘၣ်. အဝဲန့ၣ်န့ၣ် အဝဲဟး က့ယိယ့ဒၣ်မတၤလဲၣ်တဘၣ်ဘၣ်. အဃိန့ၣ်န့ၣ် နကပာ်ဖျါသးဒ်လဲၣ်နီၤ. အဃိန့ၣ်န့ၣ် ပဝဲစ့ၢ်ကီး ကွဲၤထူဝ့န့ၣ်န့ၣ် ဟဲလၢပယီၤ passport လီၤ. ဘၣ်မနုၤဃိလဲၣ် ဟဲလၢပယီၤ passport အဃိန့ၣ်န့ၣ် ပဘၣ်မၤလီၤ. ဘၣ်မနုၤဃိလဲၣ်န့ၣ် ပဝဲ ပခိၣ်ပနၢ်လၢအဂ့ၤအဝါလၢအဂဲၤဆၢထၢၣ်အဃိန့ၣ်န့ၣ် KNU အခိၣ်အနၢ် KNU အခ့အပှၤ KNU အပျဲၢ်အဘီၣ်သ့ၣ်တဖၣ်ညါန့ၣ်န့ၣ် အဝဲန့ၣ်န့ၣ် မၤဟးဂီၤဝဲဒၣ် ခိၣ်နၢ်လၢအလဲၤအဂဲၤဆၢထၢၣ်တၢ်မ့ၢ်တၢ်တီန့ၣ်န့ၣ် အဝဲဒၣ်ဒီး အဝဲ ခိၣ်နၢ်လၢတမ့ၢ်တတီအဝဲသ့ၣ်ဆီၣ်ထွဲဒီးအါပ့ၤဝဲသ့ၣ် အီၣ်ဝဲလၢအဃံအဃိလၢပယီၤကျါအဃိန့ၣ်န့ၣ် ခဲကဲန့ၣ် အဝဲသ့ၣ်ဟဲလၢ အမဲရကၤ Minnesota တယံာ်ဘၣ် ကဟဲက့ၤလၢ Minnesota အဃိန့ၣ်န့ၣ် ကွဲၤထူဝ့န့ၣ် မံၤဟူသၣ်ဖျါလီၤလၢ social media ပူၤတကးဘၣ်န့ၣ် အဝဲဒၣ်ကိးခူဆါအီၤပှၤကညီ တကးဘၣ်မၤကုၢ်မၤကၤအီၤကသံၣ်မူၤဘှီး တကးဘၣ်န့ၣ် အဝဲဒၣ် မၤသံလီၤတိၢ်ဝဲဒၣ်ပှၤကညီလၢ ကီၢ်ပယီၤပူၤန့ၣ်က့ အဝဲကွဲၤထူဝ့န့ၣ် အမံၤပာ်လီၤ ကၠီၤကွဲၤထူဝ့လီၤ. ကၠီၤကွဲၤထူဝ့န့ၣ် အဝဲဒၣ်မၤတၢ်န့ၣ်လီၤ. ဘၣ်မနုၤန့ၣ် အဝဲဒၣ်န့ၣ် တၢ်လၢကွဲၤထူဝ့ဒီးမ့ၢ်အီၤလဲၣ်န့ၣ် မ့ၢ်တဂၤဃီလီၤ. အဃိန့ၣ်န့ၣ် တၢ်လၢ အဝဲ တၢ်ပိာ်ကျဲဒီးတၢ်အီၣ်ဆီန့ၣ်တဒုဃီလီၤ. အဃိန့ၣ်န့ၣ် ကွဲၤထူဝ့ဒီးအီၣ်ဆီယံာ်အဖှဲးန့ၣ်န့ၣ် ဒီးအဝဲအခဲန့ၣ်န့ၣ် NUG ဒီး အဝဲသ့ၣ်ဟဲဝဲဒ်န့ၣ် နမ့ၢ်ပာ်လီၤနမ့ၣ်အူဝဲဒ်တဲတဘၣ်ဘၣ်. အဃိန့ၣ်န့ၣ် ပာ်လီၤတံၢ်လၢ social media အပူၤန့ၣ် ကၠီၤကွဲၤထူဝ့ဟဲလံနီၤ ခဲကဲန့ၣ်န့ၣ် အဃိန့ၣ်န့ၣ် ပှၤလၢအမၤသ့န့ၣ် ဘၣ်မၤလီၤ ဘၣ်ခူကျဲလၢအဂ့ၤတဘိလီၤ. ဘၣ်မနုၤဃိလဲၣ်န့ၣ် ပှၤန့ၣ်န့ၣ် တမ့ၢ်ပှၤလၢအမၤလၢပှၤကလုာ်အဂီၢ်ဘၣ်. ပှၤန့ၣ်လီၤ မုၢ်တနံၤဂုၤန့ၣ် ကဆှၢပှၤကညီ ဒီတကလုာ်ညါန့ၣ်န့ၣ် ကဆှၢလၢဝဲ အူတၢ်သံအပူၤန့ၣ် ပှၤကညီန့ၣ် ကလီၤမၢ်န့ၣ် ပှၤကညီန့ၣ် ကသံလၢအသွံၣ်တထီၣ်ဘၣ်န့ၣ် အန့ၣ် ကၠီၤကွဲၤထူဝ့အတၢ်ရဲၣ်တၢ်ကျဲၤတၢ်ဖံးတၢ်မၤနီၤ. မုၢ်တနံၤဂုၤန့ၣ်န့ၣ် သုမ့ၢ်တမၤဘၣ်န့ၣ်န့ၣ် ကၠီၤကွဲၤထူဝ့ဘၣ်န့ၣ် မုၢ်တနံၤဂုၤန့ၣ် ပှၤကညီန့ၣ်န့ၣ် သုကဘၣ်လဲၤကွၢ်လၢပျၢ်ဒ့လီၤ. အဃိန့ၣ်န့ၣ် လၢပယီၤဖိတၢ်ကတိၤဒိန့ၣ် ဝဲအိၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် ခဲကဲန့ၣ် ကွဲၤထူဝ့ဟဲလံ ကွဲၤထူဝ့န့ၣ် မံၤဟူသၣ်ဖျါလၢဟီၣ်ခိၣ်ဒီတဖျၢၣ်ညါလၢ social media လၢမၤသံလီၤတိာ်ပှၤကညီလၢမ့ၢ်ကီၢ်ကူဆါကသံၣ်မူၤဘှီးမ့ၢ်ဂ့ၤ, ဒီးအဝဲန့ၣ် gang ဟးမၤ အဝဲ ပှၤဟးမၤကၤအီၤပှၤကညီ ဆါအီၤပှၤကညီကဒီးန့ၣ် ကွဲၤထူဝ့အမံၤပာ်လီၤ. အဃိန့ၣ်န့ၣ် ခဲကဲန့ၣ်န့ၣ် ခဲလၢာ်ပှၤကညီခဲလၢာ်သ့ၣ် ခဲကဲန့ၣ် ကွဲၤထူဝ့ဟဲလံနီၤ. ခဲန့ၣ်န့ၣ် ပာ်သူၣ်ပာ်သးကိးဂၤဒဲးနီၤ. ကၠီၤကွဲၤထူဝ့ ခဲကဲန့ၣ်န့ၣ် ကၠီၤကွဲၤထူဝ့ အဃိန့ၣ်ဒီး သုးခိၣ်သးမံဖိ ယဒုးသ့ၣ်ညါနၤဝဲန့ၣ်လီၤ. ပာ်လီၤဒံး ဒ်ပှၤကညီဖိ ပှၤဟီၣ်ခိၣ်ဖိလၢပဝဲပအိၣ်လၢ ကီၢ်အမဲရကၤမ့ၢ်ဂ့ၤ လၢ ဟီၣ်ခိၣ်ဒီတဖျၢၣ်ယဲန့ၣ် ပှၤကညီဖိန့ၣ်န့ၣ် ခဲကဲန့ၣ်န့ၣ် ကၠီၤကွဲၤထူဝ့ဟဲလံနီၤ. အဃိန့ၣ်န့ၣ် ခူကျဲလၢအဂ့ၤတဘိဒီးဝံၤလီၤ. အဃိန့ၣ်န့ၣ် ပှၤကညီလၢကဆှၢပှၤလၢတၢ်သံလၢသုတထီၣ်ဘၣ်ဒီး ပတတူၢ်လိာ်တသ့ဘၣ်. အဃိန့ၣ်န့ၣ် မုၢ်တနံၤဂုၤန့ၣ်န့ၣ် ကၠီၤကွဲၤထူဝ့န့ၣ် ကမၤသုလၢ ပှၤဟီၣ်ကညီဖိန့ၣ်န့ၣ် မုၢ်တနံၤဂုၤန့ၣ် ကွဲၤထူဝ့ကမၤတုၤလၢကလၢ ပှၤဘၣ်လဲၤကွၢ်လၢပျၢ်ဒ့လီၤ. အဃိန့ၣ်န့ၣ် ကွဲၤထူဝ့တၢ်ရဲၣ်တၢ်ကျဲၤခါအံၤတမ့ၢ်တၢ်ဘီၣ်ဘၣ်နီၤ. အဃိန့ၣ်န့ၣ် ခဲကဲန့ၣ်န့ၣ် အဃိန့ၣ် ယဒုးသ့ၣ်ညါနၤလီၤ. သုးခိၣ်သးမံဖိနီၤ ပာ်လီၤလၢဟီၣ်ခိၣ်ဒီတဖျၢၣ်န့ၣ် တၢ်ဘျုးဆိက့ၤ ကဲ တၢ်ဘျုးဒိၣ်မးလီၤနီၤ, သုကနၢ်ဟူဘၣ်လံနီၤ, ပဖုကွဲၤထူဝ့ ကဟဲဆူအမဲရကၤကီၢ်လီၤ, ထံကီၢ်သၢဘ့ၣ်တဘ့ၣ်လီၤ. အဝဲဟဲန့ၣ် တမ့ၢ်ဟဲလၢယွၤအ passport ဘၣ်, အဝဲဟဲလၢပယီၤအ passport လီၤ. အဃိန့ၣ် တုၤပှၤကညီတဂၤတုၤလၢအဟဲလၢ နကဲဝဲဒၣ်ပယီၤအဒုၣ်အဒါဒီး နဟဲလၢပယီၤအ passport န့ၣ်ဒုးန့ၣ် ပကတဲယဲလဲၣ်န့ၣ် အဝဲန့ၣ်သုဒွးဘၣ်လီၤနီၤ. ဖုကွဲၤထူဝ့အဝဲဒၣ်မ့ၢ်ပှၤလၢအမံၤဒိၣ်သးဒိၣ်လၢ KNU ကလါလီၤ. ပကတဲယဲလဲၣ်န့ၣ် တုၤလၢနဟဲလၢကီၢ်ချၢ နဟဲဒီးပယီၤအ passport န့ၣ်ဒ်န့ၣ် အဝဲန့ၣ်ပဒွးဘၣ်လီၤနီၤ. အဃိန့ၣ် ယဲဒ်ယတအဲၣ်ဒိးတဲတၢ်ထီထီဘၣ်နီၤ, ဘၣ်ဃးလၢဖုကွဲၤထူဝ့အဂ့ၢ်န့ၣ် ထဲယသကိးတဂၤတဲန့ၣ် ကနၣ်ဂၤလၢပှဲၤလံနီၤ. အဃိန့ၣ်ဒီး ပကတဲဒ်လဲၣ်တဟါညါအံၤနီၤ, တၢ်ကစီၣ်လၢ သုးခိၣ်မံဖိ ပာ်လၢသုဒီးတဲလၢသုဒီးအိၣ်ဒၣ်ထဲလီၤနီၤ. ဒီးတဘၣ်သးပ့ၤနီၣ် subscribe လီၤ သုးခိၣ်မံမံဖိတဂ့ၤနီၤ, ဖဲသု subscribe လီၤအခါန့ၣ် ဒီးသုကထံၣ်ဘၣ်တၢ်ကစီၣ်လၢအဟးထီၣ်ကိးမုၢ်အဘျီဒဲးလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ.